ပဒိထဲဒၣ်အီၣ်ဃ့ဘၣ်, မ့ၢ် ကၢ်မူကထါ ဟဲအီၣ်သကိးမူကထါအံၤ ဒဲဝဲန့ၣ်, ဒဲဘၣ်, အီၣ်ဒီးယဖိဒိၣ်ဆဲး, ဒီးယဝဲယဖိမ့ၢ်မဲာ်န့ၣ်ဘၣ်, အဝဲဒၣ်တဘျီအီၣ်ဝဲလၢအဆၣ်ပပပပပပ, နကိၣ်လီၤနသ့ၣ်ညါ ဖိသၣ်ကိၣ်လီၤနသ့ၣ်ညါပျုၢ်လီၤ, လၢပှၤဝဲဒၣ်ညါက့ခိၣ်အဲၣ်ဒိးအီၣ်ဝဲဒၣ်ဝဲလၢကခုးတဂၤ မ့ၢ်မ့ၢ်စိဘၣ်, ဒဲဂၤ, မ့ၢ်တဲန့ၣ်ကဒီး, မ့ၢ်မ့ၢ်ကိၣ်ယူၢ်ဒိဆါဘၣ် မ့ၢ်အီၣ်ဒီးဘူၣ်ဂၤ, ဘၣ်ကၢ်လီၤမတုၤ, ဘၣ်ကၢ်လီၤတၢ်ကံ ဘဲန့ၣ် 19, ထိညၣ်, ဘဲဝဲန့ၣ်, တၢ်ခုၣ်ဝဲညီ ဘိကမၤပ့ၢ်ဘၣ်, ဘိကမၤပ့ၢ်ဝဲသ့ၣ်န့ၣ်ဘၣ်, အကၢ်ထီၣ်ကၢ်, သ့ၣ်ညါယုၢ်, ထိၣ်သံကွၢ်ယုၢ်ဝဲလၢမုၢ်ဂီၤန့ၣ် ထီၣ်နကိးဝဲလၢ ဘၣ်ယၤ special, အတက့ၢ်လၢပှၤဒၣ်လဲာ်လၢကန့ၣ်ဒ်လီၤဒီးကနိ, ဘၣ်လူမၤလၢဒၣ်လဲာ်, ဒ်တမံၤဒ်နတဲကတၢ်ပိာ်ကျဲပိာ်ကျဲ ဘဲထံဆါ, ဘဲလၢ တၢ်လၢယမၤဆိဒီး, လဲၤလီၤအိၣ်မးဒါ, လဲၤလီၤအိၣ်လၢကတုၤဒ်လၢအ, လၢတၢ်န့ၣ် ထိညၣ်အီၣ်ထီၣ်နီၢ်နီၢ်တဲနီၢ်နီၢ် ဟဲက့ၤပှ့ၤဝဲသၢဂၤန့ၣ်, ပှ့ၤခံဂၤ မ့ၢ်ပှ့ၤတဂၤန့ၣ် သၢဂၤတပိၢ် ဘျုး, တၢ်ပနီၣ်မုာ်ခုၣ်လၢမ့ၢ်ဖိမ့ၢ်ဆဲးတဘၣ်လီၤ, မ့ၢ်ဖဲတကၢ်ယမ့ၢ်တလၢအဝဲဒၣ်အီၣ်ညီနီၢ်ဒံးနီၢ်ဖိလၢၤဘၣ်န့ၣ်, တဲလၢကလဲၤအိၣ်နမံၤဂ့ၤ လၢအိၣ်ကြၢးနမံၤဘၣ်ဟဲက့ၤပှ့ၤဝဲ, အဆိကမိၣ်လၢကဲတမံၤလ့လၢလ့လၢ လ့လံ မံၤ, ဟဲက့ၤ လဲၤကီး, လဲၤကီးကဒါကီး လဲၤကီးကဒါကီး, ဆိကမိၣ်လၢၤဘၣ်လၢမံၤမိၢ်ဒုးတၢ်ဘူၣ်တၢ်ဘျီၣ်လၢၤဘၣ်တလဲ ကအီၣ်ဝဲ, ဒီးယမဲာ်န့ၣ်ယဖိဒီး